ပှဲၤခဲလဲၣ်တဘူၣ်လၢၤ, ဝဲပှၤ ထုးတကၢပူၤလၢကွံလီၤ ထုးကွံလီၤဝဲတဘ့ၣ်, ပှၤတဘ့ၣ်, ဖံကိာ်ပှၤဖံ, အဘၣ်နီၢ်ဆီန့ၣ်, အဘၣ်တၢ်သး, အဘၣ်တၢ်သ့အီၤ ဟီဒုး တဲဝဲဒၣ် တၢ်ဖးဒိၣ်လၢဟ့ၣ်ကၢ်ကွၢ်ယၤ တဲဝဲ, အဘၣ်န့ၣ် အဝဲဂၤန့ၣ် ခိးနၢ်ဝဲတဘ့ၣ် ခံတဲလၢယၤ, ဖံကိာ်ဝဲဖံ, အန့ၣ်န့ၣ် ထံချါလီၤကျၢၢ်သ့ဒိးဝဲဧါ, အတဲကးတၢ်ဘၣ်ကဝဲပူယဲၢ်, ဝဲပၢလီၤကွံဆၢလီၤ, ဖိသၣ် ဖိသၣ် တၢ်ကန့ၣ်ကတဘိဘိန့ၣ် လၢလၢလၢ ယကဖျီၣ်ခိၣ်သၣ်က့ၤဒီးန့ၣ်ဒ်, အဖိသၣ်က့ၤက့ၤက့ၤ, က့ၤက့ၤတုၤလၢဒီး, အမိၢ်ဒၣ်တဲ အဘၣ်မနုၤ က့ၤမ့ၢ်မ့ၢ်လဲၤဆ့က့ၤထိးယၤ, အလဲၤပ့ၢ်ကွံာ်ဆီ, တၢ်ဖိန့ၣ်လၢတၢ်နွံဘ့ၣ်ဒီး, တဟ့ၣ်ကၢ်ကီယၤ တဟ့ၣ်ကၢ်ဝဲ, ဝဲက့ၤ, တုၤလီၤ, အဒိၣ်ဒီးတၢ်ကန့ၣ် လဲၤခီမးဝဲဒိၣ်, က့ၤမ့ၢ်နလဲၤဆ့က့ၤထိးနဟးက့ၤန့ၣ် လဲၤပ့ၢ်ကွံာ်ဆီဧါ, က့ၤဆၢဘၣ် သးပျ့ၤန့ၣ်, အမ့ၢ်ထိဒီးထံချါလီၤကျၢၢ်ဒီးဝဲ နလဲၤပ့ၢ်ကွံာ်ဆီန့ၣ် မ့ၢ်ကစၢ်န့ၣ်, က့ၤလၢဒၢး က့ၤလၢဒၢး, တၢ်ပှၢ်ဒီး, ကီဝဲဖု, ကီဝဲဖု, အဖိမုၣ်ခံဂၤလီၤ လၢအဝဲသးလၢဘၣ်ကိးမ့ၢ်ကိးက့ၤလၢခိၣ်ဃိ, လီၤကးလၢပၢတၢ်ဘၣ်ကိးမ့ၢ်ကိး, သးလၢဒိၣ်တဲဒၣ် အဘၣ်ဖုယၤဟူဟဲလၢဒဲးဆၢခိၣ်ကနၣ်လီၤ, ဒိၣ်ကီဝဲဖံ, တၢ်ထဲဘၣ်, နတဲတၢ်ဒ်လဲၣ်, အတိတဲတၢ်ကနၣ်မ့ၢ်မ့ၢ်ဧါ, ပှၤဖိဒၣ်ဒီးလဲၤဒီးအိၣ်ဒီးတၢ်ဘၣ်ဒိၣ်ခုဒိၣ်သၣ်ဃဲဒီး မ့ၢ်ညီအီၣ်တၢ်လၢာ်, မ့ၢ်ညီဂီၤခိၣ်န့ၣ်, အဝဲသးပှံလီၤတၢ်ဂၤန့ၣ်, အလဲၤပူၤပတၢ်တဲ ပတဲပူၤပနၢ်ဟူန့ၣ် တဲကျးပနၢ်ဟူန့ၣ်, တၢ်လၢ အဖိအိၣ်မး တထီၣ်ဝဲလၢ ပတဘၣ်ကိးမ့ၢ်ကိး ယဖိမုၣ်ခံဂၤ, ဘၣ်ကိးမ့ၢ်ကိးက့ၤလၢခိၣ်ဃိ, အဝဲဂၤ ဘၣ်ကိးမ့ၢ်လီၤကလၢပၢ ဘၣ်ကိးမ့ၢ်ကိး, အဝဲဒၣ် ယိၤအဝဲလဲၤဝဲတဘူၣ်ဘၣ်တတီၤဖိယဲၢ်, အမိၢ်ဒၣ်တဲဂၤ, မုၢ်ဟါလီၤ ဟါမုၢ်ဟါနဟါ, တဲ ဖးဆိမးယီၤကျိာ်သ့ၣ်မုၣ်ခံ, ပှၤယီၤကျိာ်သ့ၣ်မုၣ်ခံ